မဆါအံၤ August လါထီၣ် 12 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ကီၢ်ဆၣ် ယ့ပလူးအပှၤသုးဖိအသုးတၢ်လီၢ်ကဝီၤသၢတီၤ ဖဲယ့ကီၢ်ဆၣ် မဲၢ်လးကးတခီပၤ လ့ပိာ်အသဝီ နၢ်ကၠံအသဝီဒီး ဆီထၣ်အသဝီသ့ၣ်တဖၣ်န့ၣ် August လါထီၣ် 11 သီ မုၢ်ထူၣ် 12 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီးခးလီၤတၢ်လၢစဲးလဲၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် ပမီၢ်အဝ့ၢ် တၢ်ဒုးကပတုာ်အဂီၢ် ယိၤဂီၤအကလုာ် တၢ်လဲၤထီၣ်လဲၤထီအဖုကရၢသ့ၣ်တဖၣ် ဃ့ထီၣ်ဝဲလၢ ကချ့ၣ်တၢ်သဘျ့အဖုကရၢ KIO ဒီးကချ့ၣ်တၢ်ပူၤဖျဲးအသုးမုၢ် KIA သ့ၣ်တဖၣ်အိၣ်ဖဲ August လါထီၣ်အသီ 10 အနံၤအိၣ်န့ၣ်လီၤ. ပမီၢ်တၢ်ဒုးတဘျီအံၤ ကဘၣ်ပတုာ်ဝဲဒီး မိၢ်မးဒီး မၣ်စံအဝ့ၢ်တခီပၤ KIA အပှၤသုးဖိသ့ၣ်တဖၣ်ကဘၣ်ဂုာ်ကွံာ်အသးခဲလၢာ်န့ၣ် အဝဲသ့ၣ်ဃ့ထီၣ်ဝဲအိၣ်န့ၣ်လီၤ. ကချ့ၣ်ကီၢ်စဲၣ် ဝ့ၢ်ဒိၣ်ခံဝ့ၢ်တဝ့ၢ်ဖဲ ပမီၢ်အဝ့ၢ်န့ၣ် KIA အပှၤသုးဖိသ့ၣ်တဖၣ် ဘၣ်ဃးလၢ ထံကီၢ်အဂီၢ်အရ့ဒိၣ်ဝ့ၢ်တဝ့ၢ်ဒီး ဒုးဝဲအိၣ်လံခံနံၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ မိၢ်မ့ၢ်ကီၢ်ဆၣ် August လါထီၣ် 11 သီအနံၤ တၢ်ဒုးကဲထီၣ်တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် လွံၢ်မံလးအသဝီဒီး လွံၢ်မံလးအသဝီကိးညါပူၤလၢမဆါအံၤ August လါထီၣ် 12 သီ ဂီၤခီအနၣ်ရံၣ် 10 အဆၢကတီၢ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး တ့ၢ်လီၤမ့ၣ်ပိၢ် တချုးတ့ၢ်လီၤမ့ၣ်ပိၢ်အဆၢကတီၢ် ခံခီယၢ်ဘး တၢ်ဒုးကဲထီၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိဘၣ်ဒိဘၣ်ထံးန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်န့ၣ်လီၤ. တကးဒံးဘၣ် August လါထီၣ် 11 သီအနံၤ မုၢ်ဃ့ၢ်လီၤအဆၢကတီၢ် မိၢ်မ့ၢ်ကီၢ်ဆၣ် ညၣ်နံၤအသဝီဒီး ရွှေမြင့်တင် ဃိာ်တၢ်လူၢ်ခိၣ်အကပိာ်ကပၤန့ၣ် သုးမီၤစိရိၤပှၤသုးဖိဒီးလီၢ်ကဝီၤ ဂဲၤဃုာ်သုးပာ်ဖှိၣ်အပှၤသုးဖိအကဆူး တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးကဲထီၣ်တုၤလၢမုၢ်နၤခီအဆၢကတီၢ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤအသုးကဘီယူၤခံစိဟဲတ့ၢ်လီၤမ့ၣ်ပိၢ်အိၣ်ဒီး သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဃိ ညၣ်နံၤအသဝီသီခါဖၠၣ်တၢ်လီၢ်ကဝီၤ သီခါတပၤဘၣ်ဒိဘၣ်ထံးအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ်ဘၣ်ထီၣ်ဒီးဃ့ၢ်မှံဟးဖျိးခဲလၢာ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် မၠၣ်အူကီၢ်ရ့ၣ် ကၠီၣ်တီၣ်ကီၢ်ဆၣ် သးစၢ်သုးကသံၣ်မူၤဘှီး 19 ဂၤန့ၣ် August လါထီၣ် 11 သီအနံၤ AA အပလံးသ့ၣ်တဖၣ် က့ၤဟ့ၣ်လီၤဝဲလၢအမိၢ်အပၢ်အစုပူၤအိၣ်န့ၣ်လီၤ. သးစၢ် 19 ဂၤအကျါန့ၣ် အသး 15 နံၣ်ဒီးတုၤလၢအနံၣ် 20 အတီၢ်ပူၤသးစၢ်သ့ၣ်တဖၣ်ဒီး တနီၤန့ၣ် အိၣ်ဃိးတီၤဒီးတုၤလၢ 12 တီၤ သိၣ်လိတၢ်ကူၣ်ဘၣ်ကူၣ်သ့ပာ် 13 ဂၤဒီး အဂၤသးစၢ်ပာ်ဃုဂၤအိၣ်န့ၣ်လီၤ. သးစၢ်သ့ၣ်တဖၣ်န့ၣ် အဝဲသ့ၣ်သူဝဲကသံၣ်မူၤဘှီးအဃိ ဘၣ်တၢ်သမံသမိးအီၤဝံၤအလီၢ်ခံ ဘၣ်တၢ်ဖီၣ်တဃာ်အီၤ တံာ်တာ်အသီ 30 ဒီး ဘၣ်ဃးလၢအဝဲသ့ၣ်သူဝဲကသံၣ်မူၤဘှီးသ့ၣ်တဖၣ် လီၢ်ခံကကဲထီၣ် တၢ်နးတၢ်ဖှီၣ်သ့ၣ်တဖၣ်ဒီး ကသံၣ်မူၤဘှီးတဘၣ်သူဝဲအဂီၢ်ဘၣ်တၢ်ဟ့ၣ်အီၤ တၢ်သိၣ်လိသ့ၣ်တဖၣ်ဒီး တၢ်သိၣ်တၢ်သီသ့ၣ်တဖၣ်န့ၣ် ဘၣ်တၢ်ဟ့ၣ်လီၤဝံၤလံန့ၣ် ပသ့ၣ်ညါဘၣ်န့ၣ်လီၤ. အာရက္ခသုးမုၢ် AA ဘၣ်မူဘၣ်ဒါသ့ၣ်တဖၣ်ဒီး အာရက္ခထံဖိကီၢ်ဖိအပဒိၣ်သ့ၣ်တဖၣ်ဒီး ထံဖိကီၢ်ဖိတၢ်ဘံၣ်တၢ်ဘၢ DLEPS ဘၣ်မူဘၣ်ဒါသ့ၣ်တဖၣ်, ကီၢ်ဆၣ်ဘၣ်မူဘၣ်ဒါသ့ၣ်တဖၣ်ဒီး ကဝီၤသးပှၢ်သ့ၣ်တဖၣ်န့ၣ် အဝဲသ့ၣ်က့ၤဟ့ၣ်လီၤဝဲလၢအမိၢ်အပၢ်အစုပူၤအိၣ်န့ၣ်လီၤ. အဝဲသ့ၣ်တချုးဘၣ်တၢ်ဟ့ၣ်လီၤလၢအမိၢ်အပၢ်အစုပူၤအဆၢကတီၢ်န့ၣ် သးစၢ် 19 ဂၤန့ၣ် ဘၣ်ဃးလၢအတၢ်အိၣ်ဆူၣ်အိၣ်ချ့သ့ၣ်တဖၣ် ဘၣ်တၢ်သမံသမိးအီၤဝံၤအလီၢ်ခံ ဘၣ်တၢ်ဟ့ၣ်အီၤတၢ်ကမၣ် တၢ်တီၢ် တနီၤန့ၣ် သၢဘီအိၣ်ဒီးတနီၤန့ၣ် ဘၣ်တၢ်တီၢ်ယဲၢ်ဘီအိၣ်န့ၣ်လီၤ. အာရက္ခအကီၢ်အကိးညါပူၤန့ၣ် ဘၣ်ဃးလၢ ကသံၣ်မူၤဘှီးတၢ်ဆါတၢ်ပှ့ၤဒီးတၢ်သူအီၤသ့ၣ်တဖၣ် ကဟါမၢ်အဂီၢ် သးစၢ်သ့ၣ်တဖၣ်န့ၣ် အဝဲသ့ၣ်အဂီၢ်တၢ်ဘံၣ်ဘၢကအိၣ်ဒီး ဘၣ်ဃးလၢ တၢ်သိၣ်တၢ်သီသ့ၣ်တဖၣ်အဂီၢ် တၢ်မူၤတၢ်ဘှီးသ့ၣ်တဖၣ်န့ၣ် သးစၢ်သ့ၣ်တဖၣ်ကဘၣ်ဟးဆှဲးဝဲအဂီၢ်န့ၣ် အာရက္ခ ထံဖိကီၢ်ဖိအပဒိၣ်တခီပၤဂုာ်ကျဲးစၢးမၤဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်ထဲလီၤတၢ်ဘျုး.